နံၤလၢအဂ့ၤ နံၤလၢအဂ့ၤတဘျီကဒီး ဂိၤမီၣ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အိၣ်ဒီးတၢ်ကစီၣ် အဝဲဒၣ်လီၤနံၤတခါ ဟူမံၤဖျါသၣ်လၢကီၢ်ကၠီၣ်တဲၣ်ပူၤနီၤ ဘၣ်ဃးဝဲဒၣ်လၢ ပကထံၣ်ဘၣ်ပှၤလီၤတပြၢဘျီၣ်ကရူၢ်တဂၤ ပကိးလၢ စီၤစီၤတ့ၣ်နီၤ အဝဲဒၣ်တၢ်ခၢၣ်သးတဂၤအံၤလီၤ. အဝဲန့ၣ် တ့ၣ်မူခိကံးနီၤ တဂၤဃီလၢအဝဲဒၣ်ဟူးဂဲၤဝဲဒၣ်အါအါဂီၢ်ဂီၢ်လၢ ဖဲလၢ မုၢ်ဂဲၤဒိတဲမိၢ်နံၣ်ဒါအတၢ်သံအဂ့ၢ်န့ၣ် အဝဲမၤစၢၤလဲၤကူကလီၤလၢကစၢ်ကျိာ်နီၤ ဒီး တၢ်တဘျီညါအံၤ အဝဲဟူးဂဲၤအသးသမုာ်ဝဲဒၣ်ကမံးတံာ် ဒုးအိၣ်ထီၣ်တၢ်ဃုထၢလၢကီၢ်ကၠီၣ်တဲၣ်ပူၤဘၣ်. နၤဧၢ ပှၤတဂၤဧၢ အဝဲဒၣ်လဲၤ train အသးလၢ gym အပူၤန့ၣ် မၤဆူၣ်ထီၣ်အဂ့ၢ်ဒၢထိ ဒီး လဲၤ တၢ်ခဲလၢာ်ခဲဆ့ ယဆိသးကမ့ၢ်တၢ်သူၣ်ထီၣ်ဝဲဒၣ် virus တခါလီၤ. ဘၣ်ဆၣ်သနာ်က့ ကကွၢ်တၢ်ဆၢကတီၢ်တနံၤညါအံၤန့ၣ် တဲဝဲဒၣ်တ့ၢ် ဃ့ထိဝဲဒၣ်ကမံးတံာ်ဃိးဂၤ အဝဲဒၣ်န့ၣ်တဂၤလီၤ. အခီပညီဟဲဃီၤတဘျီတဂၤ လၢ stage အခိၣ်လၢတၢ်ထိဝ့ထံအခိၣ်န့ၣ်လီၤ. ဃ့ထိဝဲဒၣ် ဃ့ဘူၣ်ဝဲဒၣ် စံးဝဲဒ်လဲၣ်နီၤ နၣ်ရံၣ် 10 အပနံး 40 တနံၤညါဖဲမုၢ်ဂီၤန့ၣ် တ့ၣ်မူခိကံးနီၤ စီၤစီၤနီၤ စီၤစီၤနာ်က့အလီၤဝဲဒၣ်တန့ၢ်ဘၣ်မး ပကတဲမးလၢ ဘၣ်ဒီးအတၢ်တလဲၤ တတုၤလၢဖီတၢၣ်ဘၣ်. ဘၣ်ဆၣ်သနာ်က့ အဝဲဒၣ်သးသမုာ်ဝဲဒၣ်ကမံးတံာ်တဖုလၢအတအိၣ်ဒီးတၢ်တီတၢ်လိၤဘၣ်. အဃိသတးန့ၣ် အဝဲပျၢ်လီၤဝဲဒၣ်လၢတၢ်ကစီၣ် ပာ်ဖျါထီၣ်သးလၢတၢ်ကစီၣ်ဒီးအပှၤသ့ၣ်တဖၣ် ဒီးတကးဒံးဘၣ်န့ၣ် အဝဲဒၣ်က ပတံထီၣ်ဝဲတၢ်ဂ့ၢ် ကၠီၣ်တဲၣ်ကိးဝဲ ยื่นผู้ตรวจการแผ่นดิน ပှၤသမံသမိး တၢ်လၢကီၢ်ကၠီၣ်တဲၣ်ပူၤအခိၣ်ဒိၣ်ကတၢၢ် ဒီးဘၣ်မတၤဒ်လဲၣ် တဲဝဲဒၣ် လၢလံာ်ဟ့ၣ်တၢ်ဖးအပူၤန့ၣ် အိၣ်ဝဲဒီး ဘၣ်ခိၣ် QR code န့ၣ် တမ့ၢ်တၢ်အဘၢဘၣ်. နီၢ်ကီၢ်တၢ်ဃုထၢခိၣ်နၢ်န့ၣ် ကဘၣ်မ့ၢ်တၢ်အဘၢ နကဃုထၢမတၤတဂၤလဲၣ် နက write မတၤတဂၤန့ၣ် ပှၤတဘၣ်သ့ၣ်ညါနတၢ်နီတဂၤဘၣ်. ဘၣ်ဆၣ်သနာ်က့ အခါအံၤန့ၣ် နဃုထၢ party ဖဲလဲၣ်တဖၣ်လဲၣ် နဃုထၢဟီၣ်ကဝီၤအပှၤဖဲလဲၣ်တဂၤလဲၣ် ပှၤသ့ၣ်ညါနတၢ်. အဃိန့ၣ် တ့ၢ်ခီန့ၣ် ပတဲလၢအ့ၣ်တပျၢ်ဘၣ်နၤဧၢ ပှၤဂၤအံၤ မ့မ့ၢ်ထွံၣ်န့ၣ် အ့ၣ်တၢ်တပျၢ်ဘၣ်. တဲဝဲဒၣ်တၢ်ကမၣ်ဝဲထံကီၢ်အတၢ်ဘျၢဖးဒိၣ်နီၣ်ဂံၢ် 85 တဲဝဲဒၣ် တမ့ၢ်တကဲထီၣ်က့ၤတၢ်ခူသူၣ်ဘၣ် မ့ၢ်ဝဲဒၣ် ကီကီတီ ကမံးတံာ် ဒုးအိၣ်ထီၣ်တၢ်ဃုထၢအတၢ်ကမၣ်န့ၣ်လီၤ. ဒီးတကးဒံးဘၣ် အဝဲပာ်လီၤဝဲလၢကီၢ်ကၠီၣ်တဲၣ်ပူၤဒီဘ့ၣ်ဒ်သိးပှၤကထံၣ် တဲဝဲဒၣ်ကမံးတံာ်နွံဂၤ ဃိးဂၤတဂၤဒီးနဲၣ်ရွဲန့ၣ် သးကစ့ၢ်ကီးမး သးကစ့ၢ်ကီး သးကကိးထိလီၤလၢ ပှၤဒီဒူၣ်မဲာ်ညါပှၤဟဲကွၢ်ဒၣ်ဝဲ ပှဲၤထိအတၢ်ထိန့ၣ် ကထိဒ်လဲၣ် ကထိလၢမွဲထါ ကထိထဲစုခိၣ်သၣ်ကွၢ်အီၤန့ၣ်လီၤ. ဒီး ဟဲဃီၤတဘျီတဂၤသ့, ကဟဲတဘျီဃီသ့, ပှၤပှၤအံၤ နဟဲတဘျီဃီဒၣ်ပှၤခံဂၤမးနမၤတနၢၤ, ပှၤဘၣ်ဒီးပှၤအသးဆါတၢ်အိၣ်တမံၤန့ၣ် ဖးဆါညါ, အဝဲဒၣ်မၤတၢ်တခါအံၤန့ၣ် ပပဲာ်ထံနီၤဖးအီၤန့ၢ်ခံခါ, တၢ်သူၣ်ထီၣ်ဝဲဒၣ် ဒ်သိးပှၤသုတသးပ့ၤနီၣ်အီၤတဂ့ၤ, ဝဲအိၣ်လၢဝ့ၢ်ပူၤနၤဧၢ, လၢ ထူဘူရံတကပၤ ဒီး အဲၣ်ဒိးမၤကျၢၤသးဝဲဒၣ် ကမံးတံာ်သ့ၣ်တဖၣ်, ဒီးသ့ၣ်ညါဝဲဃ့ထိတမ့ၢ်လၢဟဲကဘူၣ်နီတဂၤဘၣ်. ဒီးတကးဒံးဘၣ်န့ၣ် စီၤဝီနီၤ ဘျီၣ်ထီကရူၢ်ဒူၣ်န့ၣ် အိၣ်ဝဲဂၤ 200, အဂၤ 200 န့ၣ် တ့ၢ်မူခိၣ်က့ၤတဲဝဲဒၣ်ဃုထၢနပှၤလၢအဖျဲးကတၢၢ်နနၢ်န့ၢ်အီၤကဲကတၢၢ်န့ၣ် ဟဲထိဒီးသး ခီတဂၤ တပှၤတဒူၣ်န့ၣ် နံၣ် 60 ဘျဲၣ် 70 လဲၤလဲၤ ထိတ့ၢ်ကနၢၤနီတဂၤဝဲလဲၣ် မ့မ့ၢ်တခီတဂၤ ထိတ့ၢ်တနၢၤဘၣ်. ကမံးတံာ်တဒူၣ်နာ်က့ ပှၤ 60 ဆူအဖီခိၣ်လဲၤလဲၤလီၤ. အဝဲဒၣ်ဒီး မၤသးဖဲဂံၢ်အိၣ်ဘါအိၣ်ပှၤကညီ 30 ဘျဲၣ် 40 ဘျဲၣ်ကပီၤကပၤလီၤ. ဒီးစံးဝဲဒၣ်တၢ်ဝဲဒၣ်အံၤန့ၣ် သး ထံဖိကီၢ်ဖိကကွံာ်လီၤစ့, ကထီၣ်ခၣ်ဖဲလဲၣ်တကပၤလဲၣ် ကကွံာ်လီၤစ့, စ့တခါအံၤန့ၣ် ကကဲဝဲဒၣ် ကကဲထီၣ်ဝဲဒၣ်စ့လၢမၤစၢၤတၢ်ချုးခံနီၤသးမ့ၣ်အူအူအိၣ်ထီၣ်တၢ်, ဒီးထံဒိၣ်ထီၣ်ကလံၤမုၢ်လီၤဟီၣ်ခိၣ်ဟူး, ကမ့ၢ်ဝဲစ့ပာ်ကီးလၢမၤစၢၤက့ၤ ပှၤလၢ ပဒိၣ်မၤစၢၤအီၤတတုၤထီၣ်ထီၣ်ဘးဘၣ်သ့ၣ်တဖၣ် ခိၣ်နူာ်အိၣ်ယဲၢ် ဖးပှၢ်ဝဲ, နကၠီပှၢ်ဝဲ ဃုဟူးဂဲၤထီၣ်တၢ်န့ၣ် တဂၤဃီလၢတဲဝဲဒၣ် သးမ့ၢ်ကဲဘၣ်ဒီး ပိာ်မုၣ်န့ၣ် အဲၣ်အဝၤလွံၢ်ဂၤန့ၣ် နာ်က့ကဘၣ်တၢ်ပျဲ ကဘၣ်အိၣ်ဒီးတၢ်ထံၣ်ဃုာ် တဲဝဲဒၣ်ကန့ၣ်တဂၤန့ၣ် ဒီးတၢ်ထဲလၢ အတၢ်တိာ်ကျဲၤခိၣ်သ့ၣ်န့ၣ်ဒၣ် အလီၤတဲာ်ဘၣ်စၢၤလံဒီး ဘၣ်ဆၣ်သနာ်က့ တတူၢ်စူၤဘၣ်နၤပှၤတဂၤအံၤ ကဲဒံးလီၤလီၤလီၤ. တဲဝဲဒၣ်သးနာ်သပှၢ်တၢၢ်လၢသးကပာ်ဖှိၣ်စ့န့ၢ်အကကွဲၢ်လၢအကထိ လၢသးတၢ်ထိတဘျီညါအံၤ ဒီးသးစ့ၢ်ကီးလီၤ. သးတၤတၢ်ဒီး ကကတီ ဃိးဂၤ ဒီး စဝ အဂၤ 200 န့ၣ် ဆှၢလီၤခၢၣ်စးတဂၤလၢ ဖျဲးဖျဲးကနၣ်လၢထိတၢ်သ့က့ ဘၣ်မတၤဒ်လဲၣ် သးတမုာ်ဝဲဒၣ်ဘျီၣ်ကရူၢ်ထီဘၣ် တဲဝဲဒၣ် ကထုးအါထီၣ်န့ၢ်ဝဲနီၤ 3 နံၣ်ခါဆူအမဲာ်ညါန့ၣ် ကမၤအါထီၣ်ပှၤသဝီဖိထံဖိကီၢ်ဖိအတၢ်ခိတၢ်သွဲ ထိသးမ့ၢ်နၢၤမး ထိသးမ့ၢ်နၢၤမး မၤအါထီၣ်မ့ၢ်တနၢၤဘၣ် ဖၠူးကွံာ်နတၢ်ဆိကမိၣ်ဒီးနတၢ်ပာ်သူၣ်ပာ်သးဝဲအံၤ တ့ၢ်မူခိၣ်က့ၤစံးဝဲဒၣ် ပှဲၤဒီးတၢ်သူၣ်ဒူသးဒူလီၤ. ပှဲၤဒီးတၢ်သူၣ်ထီၣ်သးဟ့အသ့ၣ်ညါဘၣ်. အဝဲတဲဝဲဒၣ်ဒူဒူ နမ့ၢ်ကွၢ်လၢ video clip န့ၣ် အလီၤနံၤတဘိ လီၤကျၢၤသးတဘိက့ၤ အတၢ်ကတိၤန့ၣ် တမ့ၢ်လၢအနီၢ်ကစၢ်ဂီၢ်ဘၣ်နၤဧၢ, မၤဝဲဒၣ်လၢထံဖိကီၢ်ဖိဂီၢ် တၢ်ထိတဘျီညါ သးပာ်လီၤသးသးလၢ ပှၤသဝီဖိကဟဲအးလီၤစ့ ကဟဲအိၣ်ထီၣ်ခါလၢသး ကအိၣ်ထီၣ်ခါလၢန့ၣ်တပၤ စ့ခဲလၢာ်ခဲဆ့န့ၣ် သးဒွးလၢကထီၣ်ဘးဝဲကကွဲၢ်လၢကထိ ကကတၢၢ် ဒီးကမ့ၢ်ဝဲဒၣ်ကျိၣ်စ့လၢကမၤစၢၤက့ၤဝဲဒၣ်ပှၤဘၣ်နးဘၣ်ဖှီၣ်လၢ accident မ့ၢ် accident ဘၣ် ကလံၤမုၢ်လီၤ ภัยธรรมชาติ န့ၣ် ကၠီၣ်တဲၣ်ကိးဝဲနီၤ ထံထီၣ်ကလံၤမုၢ်လီၤဟီၣ်ခိၣ်ဟူး တၢ်ဟးဂူာ်ဟးဂီၤသ့ၣ်တဖၣ်အဂီၢ်န့ၣ်လီၤ. ဖးဒူညါပှၤတဂၤ အဝဲပျးလီၤဒီးဝဲဒၣ်လၢဒၢးထိခဲလၢာ်လီၤ. သးဂံၢ်တအိၣ်တအိၣ်န့ၣ် တဲဝဲဒၣ် တၢ်မ့ၢ်ထိတခီဂၤဒီး ပှၤတဒူၣ်န့ၣ်ဒီး ကမံးတံာ်ဃိးဂၤဒီး တခီတဂၤတၢ်ထိတန့ၢ်ဘၣ်, တနၢၤဘၣ်. အဝဲတဲကဒီးဝဲဒၣ်လၢ ဟဲလီၤတဘျီဃီတခါန့ၣ် တၢ်တခါန့ၣ် အဝဲတဲမုာ်နၤလီၤ. ပှၤဟဲလီၤတဘျီဃီနထိတနၢၤဘၣ်, ခံဂၤသၢဂၤနထိတနၢၤဘၣ်. မ့ၢ်ဃိးဂၤဒီးတယုၢ်နီၣ်ဟဲထီၣ်. ဘၣ်ဆၣ်သနာ်က့ တ့ၢ်မူခိၣ်က့ၤစံးဝဲဒၣ်တၢ်တဘၣ်ဘၣ်န့ၣ် ပှၤဟူးထီၣ်တအိၣ်ဘၣ်, ပှၤတဘူၣ်ဘၣ်သးဝဲဒၣ်သးကျဲးစၢးဟူးထီၣ် ဘူၣ်လၢထံဖိကီၢ်ဖိဂီၢ် ဒ်သိးတၢ်ဘျုးတၢ်ဖှိၣ် ဒီးတၢ်မ့ၢ်တၢ်တီသ့ၣ်တဖၣ် သုတဘၣ်တၢ်ကးဘၢအီၤတဂ့ၤ တဲဝဲဒၣ်ဒ်န့ၣ်. ပှဲၤန့ၣ်လီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.